ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်သရၣ်သမါ တနံၤညါအံၤ လါမ့ၤ 25 သီ 2025 နံၣ်န့ၣ် ထံၣ်သးယဝဲကညီတၢ်ကစီၣ်န့ၣ်လီၤ. တနံၤညါတဲပၠးတၢ်ကစီၣ်ခိၣ်တီခံထံၣ်နီၤ, တၢထံၣ်ဝဲဒၣ်သုးက့ယဲၢ်နီၤ, ကတၢၢ်တံၢ်န့ၣ် ဒုၣ်ဒါသုးကျိၤဟဲထီၣ်ဝဲဒၣ် ခံဘိနီၤ, အဂံၢ်ဘါအိၣ်ဝဲဒၣ် 150 ဘျဲၣ် ဟဲနုာ်လီၤအိၣ်ဝဲတၢ်ကစီၣ်ပာ်ဖျါနီၤ, ခံဘိတဘိန့ၣ် သုးက့ဃုနီၤ ဖဲဘျၢၣ်ဒိၣ် ဒုၣ်ဒါသုးမီၤစိရိၤအသုးကလၢၤန့ၣ် အသုးဂံၢ်ဘါအိၣ်ဝဲဒၣ်ပှၤ 100 ဃၣ်ဃၣ်နီၤ, ပဝဲဒၣ် KNLA ထီၣ်ရှဲလဲမၤပျီဝဲအံၤနီၤ ဒုၣ်ဒါသံဖီၣ်သမူန့ၢ်ဝဲဒီး န့ၢ်ဘၣ်တၢ်စုကဝဲၤအါဂီၢ် တၢ်ကစီၣ်ပာ်ဖျါက့ၤဝဲလီၤတံၢ်လီၤဆဲး တၢ်ကစီၣ်ပာ်ဖျါနီၤ. တဲဆိသုးက့ယဲၢ်နီၤ, ပဝဲဒၣ် KNU သုးက့ယဲၢ်ပၢပြးလီၢ်ကဝီၤနီၤ မုၢ်တြီၢ်ကီၢ်ရ့ၣ် ဖဲဖၣ်ပူၣ်လီၢ်ကဝီၤန့ၣ်နီၤ, ဖဲဒွဲၣ်လိကီၢ်ဆၣ်နီၤ, ဒုၣ်ဒါသုးမီၤစိရိၤအကတၢၢ်တံၢ်သုးကလၢၤန့ၣ်နီၤ, အသုးကျိၤဟဲထီၣ်ဝဲဒၣ်ဂံၢ်ဘါအိၣ်ဝဲဒၣ်ပှၤ 150 ဃၣ်ဃၣ်နီၤ, ဟဲထီၣ်တုၤဝဲဖဲလါမ့ၤ 18 သီ အိၣ်ဝဲဒၣ်အဂ့ၢ်န့ၣ်နီၤ, လၢပဝဲဒၣ် KNLA သုးခိၣ်တဂၤ စံးဝဲဒၣ်အသိးသ့ၣ်ညါလီၤနီၤ. ဒီးသုးကျိၤန့ၣ် ဟဲထီၣ်ဝဲန့ၣ်ယံာ်လံနီၤ, ဟဲတိဝဲဒၣ်န့ၣ် ဟဲတိပၢၢ်ဝဲန့ၣ်ယံာ်လံ, တိဝဲတပၢၢ်ဘၣ်ဆၣ်သနာ်က့ ဖဲအပူၤတ့ၢ်မး လါမ့ၤ 15 သီန့ၣ် ဟဲထီၣ်ဝဲဒၣ် တုၤဝဲလံနီၤ. လၢအပူၤတ့ၢ်ဃီန့ၣ် ဟဲထီၣ်ဝဲတန့ၢ်ဘၣ်, ဟဲထီၣ်ဝဲဒၣ် ဟဲထီၣ်ထီၣ်ဃာ်က့ၤဂုၤလီၤဂုၤလီၢ်ခံ ဘျီန့ၣ် ဟဲတိဖျိဝဲဒၣ်ပၢၢ်ဘျီန့ၣ် ဟဲထီၣ်ဝဲဒၣ်သုးဂံၢ်ဘါန့ၣ် ကအိၣ်ဒၣ်ပှၤဂၤ 150 ဃၣ်ဃၣ်ညါနီၤ, 150 ဘျဲၣ်နီၤ, တၢ်သုးကျိၤခံဘိညါတဒၣ် ကန့ၣ်အသိးန့ၣ် ဒုၣ်ဒါသုးမီၤစိရိၤအံၤန့ၣ် ဖဲဖၣ်ပူၣ်အဗျူဟာတကပၤနာ်က့န့ၣ် အဝဲဒၣ်မၤ အဝဲဒၣ်ဟူးဂဲၤအါထီၣ်ဝဲနီၤတဒၣ်, အတၢ်က့ၤလီၤက့ၤဆ့ၣ်နီၤအိၣ်အါထီၣ်တၢ်လီၢ်တၢ်ကျဲ လၢအပူၤတ့ၢ်ဝဲန့ၣ် ကအိၣ်ဝဲထဲ အဗျူဟာသုးကလၢၤတၢ်ကိၢ်ပူၤန့ၣ်တတီၤလီၤ. ဘၣ်ဆၣ်သနာ်က့လၢခံန့ၣ် အဝဲဟးထီၣ်ဝဲတၢ်ချၢခံလီၤက့ၤအိၣ် က့ၤဝဲလၢတၢ်ချၢဃံတနီၤ ဟံးက့ၤဝဲဒၣ် ကၣ်က့စခါတနီၤယါန့ၣ်နီၤ, တၢ်လၢဘၣ် ဖၣ်ပူၣ်အဗျူဟာသုးကလၢၤန့ၣ် အိၣ်ကဲဘူးတံၢ်လိာ်သးဒီး 340 ဒီး 341 မ့ၢ်နီၤ, သၢလွံၢ်ဝးနီၤ, သၢလွံၢ်ဝးဒီးသၢလွံၢ်တၢနီၤ, ဒီးအဝဲဒၣ်အဗျူဟာန့ၣ် ခဲလၢာ်အိၣ်ဝဲဒၣ်တၢ်ယ့သၢယ့နီၤ, အိၣ်ဝဲတၢ်လီၢ်တပူၤဃီလီၤမ့ၢ်နီၤ, ကဲဘူးတံၢ်လိာ်သး, လၢအပူၤတ့ၢ်တၢ်ထီၣ်ဒုးဝဲဖၣ်ပူၣ်ဆၢကတီၢ်ခါန့ၣ် တၢ်ထီၣ်ရှဲလဲမၤပျီဝဲဒၣ် 19 ဒီး 642 အကဝဲဒၣ် တၢ်လီၢ်န့ၣ်ဝံၤဝံၤလီၤန့ၣ် လၢအဗျူဟာသုးကလၢၤတဖျၢၣ်န့ၣ်ဒီး အိၣ်ဝဲတၢ်လီၢ်သၢတီၤယါန့ၣ်ဃီန့ၣ် ပှၤခးန့ၣ် အက့ၤအိၣ်ဖှိၣ်လၢ ဗျူဟာကိးပူၤလၢကၠီလံ. ဘၣ်ဆၣ်သနာ်က့ခဲန့ၣ်ဒၣ် တၢ်ကစီၣ်ပာ်ဖျါလၢတၢ်ဟးထီၣ်တၢ်ချၢက့ၤအိၣ်လၢ 341 340 တနီၤလံနီၤ. ကန့ၣ်အသိးန့ၣ် လၢဒုၣ်ဒါအဝဲဒၣ်အသုးကျိၤဟဲထီၣ်ဝဲလၢကတၢၢ်တံၢ်ခံကျိၤန့ၣ် လိၤတလိၤဟဲထီၣ်ကယီကယီန့ၣ် ကဟဲထီၣ်ကတုၤဒီးလၢဗျူဟာ တမ့ၢ်တၢ်ယံာ် မ့ၢ်ဟဲလၢခီၣ်န့ၣ် ဟဲတနံၤကဲးနံၤကဲးနံၤကဲးဒီး ပှၤအိၣ်ခိးခးမ့ၢ်တအိၣ်လီၤန့ၣ် မ့ၢ်သုးလၢဟူးဂဲၤလၢကအိၣ်ခိးခးတၢ်ကီတအိၣ်လၢၤ ဘၣ်ဃီကနီၤ လဲၤစ့ၢ်ကီးလၢပကိးလၢန့ၣ်ပာ်ဃီ တၢ်ကတၢၢ်တံၢ်န့ၣ် ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ် လၢအဟဲထီၣ်ဝဲဒၣ်အဆၢကတီၢ်ခါနာ်က့န့ၣ် ဘၣ်တိၢ်သဂၢၢ်ထီၣ်ဒီးပဝဲဒၣ်တၢ်ပၢဆှၢကရူၢ်နီၤ, တၢ်ဃးလိာ်သးဒီးဒုးကဲထီၣ်ဝဲဒၣ်အိၣ်ဝဲဒၣ် ဘၣ်ဆၣ်သနာ်က့န့ၣ် ဟဲထီၣ်ကယီကယီဒီး တၢ်ဟဲထီၣ်တုၤဝဲဒၣ်လၢကတၢၢ်တံၢ်လံလီၤနီၤ. သုးက့ယဲၢ်လၢဝဲ တၢ်ကစီၣ်တၢ်ဟူးတၢ်ဂဲၤပာ်ဖျါ ဘျီယကတဲဒၣ်လၢ ဘျၢၣ်ဒိၣ်နီၤ, သုးက့ဃုဖဲရၤမတံကလံၤထံးဘျၢၣ်ဒိၣ် ဒုၣ်ဒါသုးမီၤစိရိၤသုးလၢတၢ်ထီၣ်ရှဲလဲမၤပျီဖဲမဟါမုၢ်ဟါလီၤန့ၣ်, ဖဲမဟါမုၢ်ဃ့လီၤဘၣ်န့ၢ်ဘၣ်ဆၣ်တခါန့ၣ် ပာ်လီၤ တၢ်ပာ်ဖျါလီၤတံၢ်က့ၤဝဲနီၤ လၢတၢ်ကစီၣ်ပာ်ကျိၤသန့လၢ KNU အဝဲဒၣ် တၢ်ကစီၣ်ပာ်ကျိၤသန့ပာ်လီၤခဲလၢာ်နီၤ KIC န့ၣ်ကပာ်လီၤဝဲခဲလၢာ်လီၤ. တဲဝဲဒၣ် ကီၢ်ကၠီၣ်တဲၣ်ကီၢ်ပယီၤဆၢနီၤ ဒုၣ်ဒါသုးမီၤစိရိၤအသုးဂံၢ်ဘါအိၣ်ဝဲပှၤ 100 ဃၣ်ဃၣ် အိၣ်ဆီလီၤသးဖဲဘျၢၣ်ဒိၣ်ဒုၣ်ဒါသုးမီၤစိရိၤအသုးကလၢၤန့ၣ်နီၤ, တၢ်ထီၣ်ရှဲလဲမၤပျီသ့န့ၢ်ဝံၤတဘျီန့ၣ် ဒုၣ်ဒါသုးမီၤစိရိၤန့ၣ်နီၤ ဃ့ၢ်ထီၣ်ဝဲလၢကီၢ်ကၠီၣ်တဲၣ်တကပၤန့ၣ် အိၣ်ဝဲအါဂီၢ်နီၤ, သံဒၣ်ဝဲသံအိၣ်က့ၤနီၤ, ပာ်လီၤဝဲတၢ်စုကဝဲၤအိၣ်က့ၤယါန့ၣ်, န့ၢ်ဝဲတၢ်စုတၢ်ဝဲၤအိၣ်ဝဲအါဂီၢ် တၢ်ကစီၣ်ပာ်ဖျါဝဲနီၤ. ဝဲဒၣ်ကညီကီၢ်စဲၣ်ကီးတရံးကီၢ်ဆၣ် ကီၢ်ကၠီၣ်တဲၣ်ကီၢ်ပယီၤဆၢ ဖဲဘျၢၣ်ဒိၣ်သဝီအဂီၤထံးနီၤ, ဒုၣ်ဒါသုးမီၤစိရိၤအသုးကလၢၤအိၣ်ဆီလီၤသးန့ၣ် ပဝဲဒၣ် KNLA ကညီတၢ်ထူၣ်ဖျဲးသုးမုၢ်ဒိၣ်တီခိၣ်ရိၣ်မဲဝဲဒၣ်သုးပာ်ဖှိၣ်သဲးလဲၤထီၣ်သ့ဝဲဒၣ် အစခါန့ၣ်နီၤ, ဒုၣ်ဒါသုးမီၤစိရိၤတကပၤန့ၣ် သံဝဲဒၣ် ဒုၣ်ဒါသုးမီၤစိရိၤတၢ်ဃ့ၢ်ထီၣ်လၢကီၢ်ကၠီၣ်တဲၣ်တကပၤအါဂီၢ်နီၤ, တၢ် စစ်ကောင်စီဘက်ကနီၤ အများအပြား ထိုင်းနိုင်ငံဘက်သို့ ခြံဘက်သို့ ထွက်ပြေးနီၤ, ဃ့ၢ်ထီၣ်လၢကီၢ်ကၠီၣ်တဲၣ်တကပၤအိၣ်ဝဲအါဂီၢ်နီၤ, ဒီးပာ်လီၤဝဲတၢ်စုကဝဲၤနာ်က့အိၣ်ဝဲအါဂီၢ်စ့ၢ်ကီးနီၤ, ဒီးပဝဲတၢ်ပၢဆှၢကရူၢ်ကရၢတကပၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤနီၤ. ဖဲမဟါ အပူၤကွံာ်လါမ့ၤ 23 သီနီၤ မဟါလီၤယဲၢ်နံၣ်အဆၢကတီၢ်န့ၣ်နီၤ, ဘျၢၣ်ဒိၣ်ဒုၣ်ဒါသုးမီၤစိရိၤအသုးကရၢန့ၣ် ပဝဲဒၣ် KNU သုးက့ဃု တီခိၣ်ရိၣ်ဝဲဒၣ်ကညီထူၣ်ဖျဲးသုးမုၢ်ဒိၣ် KNLA ဒီး ကညီကသးကရၢသုး KNDO ဒီးကမျၢၢ်တၢ်ဒီသဒၢမုၢ်ဒိၣ် PDF သ့ၣ်တဖၣ် လဲၤထီၣ်သ့ကဒါန့ၢ်က့ၤဝဲဒၣ်န့ၣ်လီၤ. တၢ်လဲၤထီၣ်သ့ကဒါန့ၢ်ဒုၣ်ဒါသုးမီၤစိရိၤအသုးကလၢၤန့ၣ် ဒုၣ်ဒါသုးမီၤစိရိၤသံဝဲဒၣ်အါဂီၢ်နီၤ, ပာ်လီၤဝဲတၢ်စုကဝဲၤအိၣ်ဝဲစ့ၢ်ကီးဒီး စံၣ်ဃီလၢကီၢ်ကၠီၣ်တဲၣ်ကပၤအိၣ်ဝဲအါဂီၢ်န့ၣ် ဝဲဒၣ်တၢ်ပၢဆှၢကရူၢ်ကရၢဂံၢ်ခီၣ်ထံးတၢ်ကစီၣ်ပာ်ဖျါဝဲဒၣ်အသိးသ့ၣ်ညါဘၣ်န့ၣ်လီၤ. ဒုၣ်ဒါသုးမီၤစိရိၤန့ၣ် ဖဲအသံဝဲဖဲအသုးကလၢၤကိးပူၤန့ၣ် အိၣ်ဝဲဒၣ်စ့ၢ်ကီးန့ၣ် အကၠိၣ်န့ၣ်နီၤ, ပလၢပာ်လီၤတၢ်စုကဝဲၤန့ၣ် အိၣ်ဝဲဒၣ်ပှၤဂၤ 20 တဒၣ်, ပာ်လီၤတၢ်စုကဝဲၤန့ၣ် အိၣ်ဝဲဒၣ်ဂၤ 20 ဘျဲၣ်နီၤ, ဒီးဃ့ၢ်ထီၣ်ဝဲလၢကီၢ်ကၠီၣ်တဲၣ်တကပၤန့ၣ် အိၣ်ဝဲဒၣ် 25 ဂၤတဒၣ်, ဒီးပှၤဂၤ 100 ဃးဃး 100 ဃးဃးဒီးသံဝဲဒၣ် 20 အဂၤ 20 နီၤ, ဃ့ၢ်ထီၣ်လၢကီၢ်ကၠီၣ်တဲၣ်ဂၤဒီး ပာ်လီၤတၢ်စုကဝဲၤဂၤ 20 နီၤ, ဃ့ၢ်လၢကီၢ်ကၠီၣ်တဲၣ်တကပၤန့ၣ် 25 ဂၤဒီးပှၤ 45 ဂၤဒီး အသံန့ၣ် ကအိၣ်ဝဲဒၣ်ပှၤဂၤ 50 ဘျဲၣ် 50 နီၤ, တၢ်ကစီၣ်ပာ်ကျိၤသန့ၣ်နီၤ ကွဲးလၢတၢ်သံဝဲဒၣ်အဂၤ 60 န့ၣ်လီၤ. တၢ်အသုးကလၢၤကအိၣ်န့ၣ် အသုးဂံၢ်ဘါန့ၣ် အိၣ်ပှၤဂၤ 100 ဃးဃးလီၤနီၤ, အိၣ်တဆီလီၤသးန့ၣ်နီၤ, ခဲအံၤန့ၣ် အဃ့ၢ်ထီၣ်ကွံာ်ဝဲဒၣ်တနီၤနီၤ, ဃ့ၢ်ထီၣ်ကွံာ်န့ၣ် အဝဲ လဲၤစံၣ်အိၣ်ခူသူၣ်ဝဲလၢပှၤတၢ်သူၣ်တၢ်ဖျးန့ၣ် စဲးပၠ့ကွ့နီၤ, ခီမ့ၢ်စဲးပၠ့ကွ့န့ၣ် ပှၤသူၣ်တၢ်ဖျးတၢ်လၢပှၤသူၣ်တၢ်ဖျးအလီၢ်မးနီၤ, ဒီးပှၤသူၣ်တၢ်ဖျးတၢ်အလီၢ်ခဲအံၤ တၢ်မဲထီၣ်လံဧါ, မ့ၢ်မဲထီၣ်ဒိၣ်ဘၣ်န့ၣ် ကွၢ်ကၠိဖျါတၢ်ပျီပူၤဒံး အိၣ်လၢနီၢ်ကဆူးကျါမတၤဆူးကျါန့ၣ်နီၤ, အတၢ်လဲၤစံၣ်ခူသူၣ်လံန့ၣ်တနီၤနီၤ, ဒီးတၢ်မ့ၢ်လဲၤမၤပျီဝဲဘၣ်အဖၢမုၢ်ဒံးလီၤနီၤ. မ့မ့ၢ်လၢကီၢ်ကၠီၣ်တဲၣ်တၢ်ကစီၣ်ပာ်ကျိၤသလၢ မၤတံၣ်ဆိတကပၤန့ၣ် ကွဲးဖျါဒၣ်ဝဲဒၣ်ကညီ အဝဲ KNU ဘျၢဒိၣ်ဒုၣ်ဒါသုးမီၤစိရိၤ တၢ်သ့ကမှံၤအလီၢ်ခံန့ၣ် ဒုၣ်ဒါသုးမီၤစိရိၤတဖၣ်န့ၣ် တၢ်လၢအသံတဖၣ်နီၤ, ဒီးဃ့ၢ်ထီၣ်သ့ၣ်တဖၣ်န့ၣ် ပှၤတဘၣ်ဒိဘၣ်ထံးန့ၣ် အိၣ်ဝဲဒၣ်ဂၤ 60 နီၤ, ကွဲးဖျါဒၣ်မ့ၢ်ကီၢ်ကၠီၣ်တဲၣ်အဝဲဒၣ်တၢ်ဝဲၤကျိၤသန့နီၤ, ပှၤလၢအဃ့ၢ်ထီၣ်သ့ၣ်တဖၣ်န့ၣ် စံၣ်ဃီလၢကီၢ်ကၠီၣ်တဲၣ်အိၣ်တပၤအိၣ်ဝဲဒၣ်စ့ၢ်ကီးဒ်ပာ်ဖျါဝဲဒၣ်န့ၣ်လီၤနီၤ. ဒီးသုးကလၢၤဝဲန့ၣ် လၢအပူၤတ့ၢ်ဝဲန့ၣ် ပဝဲဒၣ် KNLA တီခိၣ်ရိၣ်မဲဝဲဒၣ်သုးသ့ၣ်တဖၣ်လဲၤထီၣ်ရှဲလဲၣ်မၤပျီဝဲဒၣ် အသုးကလၢၤလၢ 2022 နံၣ် လါမး 27 သီန့ၣ် တဘျီလံနီၤ, ဖဲတၢ်ရှဲလဲၣ်မၤပျီမ့ၢ်န့ၣ် အဆၢကတီၢ်ခါန့ၣ် သုးမီၤစိရိၤန့ၣ် သံဝဲဒၣ်အဂၤ 60 ဘျဲၣ်စ့ၢ်ကီးနီၤ, ဒီးဒုၣ်ဒါသုးမီၤစိရိၤန့ၣ် ခဲအံၤန့ၣ် က့ၤနုာ်လီၤအိၣ်ဒီးခဲတဘျီန့ၣ် တၢ်လဲၤနုာ်လီၤခးဒီးခဲအံၤန့ၣ်နီၤ, ဖဲ 2025 မဟါ လါမ့ၤ စးထီၣ်လါမ့ၤထီၣ် 2 သီနီၤ လါမ့ၤ 2 သီဆၢကတီၢ်န့ၣ် တၢ်လဲၤထီၣ်ခးဝဲတဘျီဒံးနီၤ, တၢ်ဖဲန့ၣ်ထီၣ်ခးန့ၣ် မ့ၢ်တရှဲလဲၣ်မးထီၣ်ခးယလီၤနီၤ, ဒီးမ့ၢ်ခဲအံၤန့ၣ် သ့ၣ်ဘီဘိ သ့ၣ်ဘီဘိသဝီဂီၤထံး သ့ၣ်ဘီဘိဒုၣ်ဒါသုးမီၤစိရိၤအသုးကလၢၤဒီး ပဝဲဒၣ် KNA သုးပာ်ဖှိၣ်သ့ၣ်တဖၣ်န့ၣ် လဲၤနုာ်လီၤ ကးတံၢ်ဃာ်ဝဲဒၣ်ဒီးနီၤ, တကးဒံးဘၣ်လၢဝီၤလ့ၤ ဒုၣ်ဒါသုးမီၤစိရိၤအသုးကလၢၤ ဒီးကနဲလ့အသုးကလၢၤနီၤ, ဒီးထံကပျၢၤသုးကလၢၤ အူရ့ၣ်ထၣ်သုးကလၢၤသ့ၣ်တဖၣ်နာ်က့န့ၣ် ပဝဲဒၣ်ပၢဆှၢကရူၢ်ဝဲ ကဝီၤတံၢ်ဃာ်ဝဲဒၣ် အတၢ်ဖၠးတီဃာ်ဝဲဒၣ် အကျဲအကျိၤ တၢ်အီၣ်တၢ်အီကျဲအကျိၤ အိၣ်ဝဲဒၣ်န့ၣ် KNLA သုးခိၣ်တၢ်ကစီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤနီၤ. သုးကလၢၤဖဲန့ၣ် ဖးဒိၣ်ကိးဖျၢၣ်အယဲနီၤ, ဖဲမဟါဝဲဒၣ်သုးကလၢၤထံကပျၢၤ sorry ဘျၢဒိၣ်အသုးရၤန့ၣ် ကွဲးဝဲလၢ ကၤက့စခါန့ၣ်ဆိလီၤနီၤ. ခီဖျိကၤက့စခါန့ၣ် ကဲဝဲလၢက့စခါတၢ်မဲာ်ညါလီၤမး အသုးကလၢၤန့ၣ် မ့ၢ်န့ၢ်ဆိ ဗျူဟာ ဒီး ဗျူဟာ န့ၣ် ကမ့ၢ်ဝဲဒၣ်လၢ ဗျူဟာ န့ၣ် ကိးဝဲဒၣ်လၢဝီၤလ့ၤဘၣ်နီၤ, ဝီၤလ့ၤစ့ၢ် ဗျူဟာ နီၤ, ဗျူဟာ အကအိၣ်န့ၣ် ကိးဝဲလၢ ဗျူဟာ sorry သ့ၣ်ဘီဘိန့ၣ် တမ့ၢ်လၢ ဗျူဟာ ဘၣ်နီၤ, ကမ့ၢ်ဝဲဒၣ်ဝီၤလ့ၤန့ၣ် ဗျူဟာ ကနဲလ့န့ၣ် တမ့ၢ် ဗျူဟာ ဘၣ်နီၤ, အူကြံၣ်ထၣ်န့ၣ် တမ့ၢ် ဗျူဟာ ထံကပျၢၤ ထံကပျၢၤလၢအူကြံၣ်ထၣ် အ ဗျူဟာ စခါန့ၣ် ကမ့ၢ်ဝဲဒၣ်ဒီး ဝီၤလ့ၤန့ၣ်နီၤ. အသိးန့ၣ် မ့မ့ၢ်လၢဝီၤလ့ၤသုးကလၢၤန့ၣ် ပှၤကအိၣ်ဝဲဒၣ်တဘျုးဂၤယဲ သုးကလၢၤဖျၢၣ်ပာ်ဝဲဒၣ် အိၣ်ဝဲဒၣ် 100 ဃၣ်ဃၣ်ညါဘၣ်နီၤ. အနီၢ်နီၢ်မဟါန့ၣ် ပှၤလၢပှၤပဲာ်ထံနီၤဖးတၢ်ကနၣ်တဲဒၣ် ဘျၢဒိၣ်သုးကလၢၤန့ၣ် ဒုၣ်ဒါသုးမီၤစိရိၤန့ၣ် အိၣ် 20 30 လီၤ တဲဒၣ် မ့ၢ်နကဲဝဲဒၣ်ကၤက့စခါမး အတၢ်မ့ၢ်အိၣ်န့ၣ် ကအိၣ်လၢဒဲလၢ ဗျူဟာ အဝီၤလ့ၤ ဗျူဟာ န့ၣ် အဝီၤလ့ၤ ဗျူဟာ န့ၣ် ကအိၣ်ဝဲဂၤ 150 160 အီၤဒဲန့ၣ် ပဲာ်ထံနီၤဖးယကနၣ်ဘၣ်မး ဘၣ်ဆၣ်သနာ်က့ မ့ၢ်တၢ်အိၣ်သးမ့ၢ်အကွဲးခဲ မ့မ့ၢ်လၢအကၤက့မ့ၢ်အိၣ် 100 ဃၣ်န့ၣ် အဝဲဒၣ် ဗျူဟာ သုးကလၢၤန့ၣ်ဒုး 150 60 တကးဘၣ်နီၤ, ကဘၣ်မ့ၢ်လၢ 200 ဘျဲၣ်လီၤ, ကဲ ဗျူဟာ လံမးနီၤ. ဒီးလၢအဂၤဖးသ့ၣ်တဖၣ်န့ၣ် ကအိၣ် 100 ဘျဲၣ်သုးနီၣ်ဂံၢ်ဖးတီက့နီၤ, ဒ်သိးလၢသ့ၣ်ဘီဘိန့ၣ် ကဘၣ်အိၣ်က့ 100 ဘျဲၣ်အဒိ, ဒီးအဝဲ သ့ၣ်ဘီဘိနီၤ ကနဲလ့နီၤ, ဒီးဝဲဒၣ်ထံကပျၢၤ ထံကပျၢၤန့ၣ် တအိၣ်အါဘၣ်, ဘၣ်ဆၣ်သနာ်က့န့ၣ် ထံကပျၢၤသုးကလၢၤန့ၣ် လၢပူၤတ့ၢ်ပှၤထီၣ်ဒုးခဲခဲန့ၣ် ထီၣ်ဒုးအိၣ်ဘျီလၢ 20 လံညါမး, လၢသုးခီၣ်စၢ်လိအစိၤန့ၣ် လဲၤထီၣ်ခးယဲ, အကျိချံပှၤသၣ်တန့ၢ်ဘၣ်န့ၣ် ထီၣ်ခးတန့ၢ်ဘၣ်နီၤ. အဝဲဒၣ်ထံကပျၢၤခါန့ၣ် မ့ၢ်ထံကပျၢၤတပူၤဃီဒီးမီခံန့ၣ်ဧါ, ခဲအံၤမီခံတၢ်ကစီၣ်ဒီး တၢ်ကွဲးဖျါတထံၣ်လၢၤနီၤ. တၢ်မၤခိၣ်န့ၣ်ကိးဝဲမီခံ, မီခံန့ၣ် သုးကလၢၤလၢ KTLA ထီၣ်ခးတီၤန့ၣ် သ့ဝဲန့ၢ်လံဒ်တန့ၢ်ဒံးဘၣ်နီၤ. ဒီးန့ၢ်ဝဲတၢ်စုကဝဲၤခီန့ၣ် ပာ်လီၤ post လီၤဂာ်ဒီး အဒီဒူၣ်ဒီထၢခါမ့ၢ်တၢ်ဂီၤလီၢ်လံၤဒ်တသ့ၣ်ညါဘၣ်နီၤ. တစှၤဘၣ်ကျိဒုး ကျိဒုးဂ့ၢ်အနီၣ်ဂံၢ်နီၣ်ဒွး အိၣ်ညါလၢခိၣ်လၢကယၤတၢ်ခီ လၢကျိ NN1 N2 လၢန့ၣ် ဒီးကျိဖးဒိၣ်နာ်က့ ထဲစဲးလး ငယံမံၤစဲးလးန့ၣ် ကဘၣ်ခံခိၣ်သၢခိၣ်ဒံးဒီး စဲးလးဖိကဲထီၣ်န့ၣ် ကအိၣ်ခိၣ် 10 20 ညါနီၤ. ကမ့ၢ်လၢ တၢ်ဂီၤလီၢ်လံၤဝဲန့ၣ် အ post လီၤဝဲဒၣ်ဒီး ယ post လီၤပှီၢ်ခံဂၤလၢနီၤ. နီၢ်နီၢ်န့ၣ် တၢ်ကစီၣ် မ့မ့ၢ်လၢဝဲဒၣ် KNU တၢ်ကစီၣ်နာ်က့န့ၣ် တၢ်ကစီၣ်ပာ်ဖျါနာ်က့န့ၣ် တၢ်စုကဝဲၤလၢနဒိၣ်တအိၣ်ဒံးဘၣ်နီၤ. ဝဲလၢကွဲးလၢလၢထီၣ်သ့န့ၣ်န့ၣ် ဒုၣ်ဒါသုးမီၤစိရိၤန့ၣ်သံအိၣ် တၢ်ကစီၣ်ဝဲလၢတန့ၢ်တခါတခါန့ၣ် ကွဲးတဒ်သိးဘၣ်. အနီၢ်တၢ်သံန့ၣ် တဲဝဲ 30 နီၤ. အသံနီၣ်ဂံၢ်နီၣ်ဒွးပာ်ဖျါဘၣ် တဲဝဲလၢစံၣ်ဂီၤလၢကီၢ်ကၠီၣ်တဲၣ်ဘၣ်န့ၣ် အလၢပာ်လီၤတၢ်စုကဝဲၤန့ၣ် ဂၤ 20 ဘျဲၣ်, အပာ်လီၤတၢ်စုကဝဲၤန့ၣ် ဂၤ 20 ဘျဲၣ် ကသံန့ၣ်ဂၤ 30 န့ၣ် 50 လံမ့ၢ်နီၤ. ဒီးဃ့ထီၣ်ဝံၤဒီးလၢန့ၣ် တနီၤဒီးန့ၣ် ခဲလၢာ်ပှၤ 100 န့ၣ် ပှဲၤထီၣ်မ့ၢ်နီၤ. မ့ၢ်တၢ်ကစီၣ်တၢ်ဂ့ၢ်ပိာ်ထွဲဘၣ်လၢဘျၢၣ်ဒိၣ်သုးက့ဃု ဒုၣ်ဒါသုးမီၤစိရိၤသုးကလၢၤဖဲဘျၢၣ်ဒိၣ် တၢ်ဆဲးလၢမၤပျီဖဲမဟါမုၢ်ဟါလီၤန့ၣ်နီၤ. တၢ်ကစီၣ်ပာ်ဖျါအါထီၣ်ဝဲအလီၤတံၢ်လီၤဆဲး တဲဘၣ်မူသရၣ်သမါန့ၣ်လီၤနီၤ. ဒီးလၢဝဲဒၣ်သုးက့ယဲၢ်န့ၣ် မ့ၢ်လၢဒုၣ်ဒါသုးမီၤစိရိၤအသုးသ့ၣ်တဖၣ် သုးကျိၤဟဲနုာ်လီၤတုၤလီၤလၢကတၢၢ်တံၢ်လံနီၤ. တၢ်ကတၢၢ်တံၢ်လီၤဒီး ယံာ်လီၤဝဲသုးကျိၤဟဲနုာ်အါထီၣ်ဒီးကထီၣ်တုၤလီၤလၢဖီပူၣ်လီၤဒီး ပကထီၣ်ရှဲလဲၣ်မၤပျီဘၣ်က့ၤကီနီၤ. နအသုးကျိၤမ့ၢ်တၢ်ပတုာ်မ့ၢ်သ့ၣ်ညါဘၣ်ခးလၢအသုးကျိၤန့ၣ် ဘၣ်ခးဒ်သိးဝဲဒၣ် ရခၢၣ်သ့ၣ်ခးဝဲန့ၣ် အသုးကျိၤန့ၣ် ခးပၠီဒီဘိဒီဘိသ့ကွံာ်ဒီးဝဲဒၣ် ဗျူဟာမှူးသ့ၣ်တဖၣ်နီၤ. ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ. စံးဘျုးမူသရၣ်သမါလၢကွၢ်တၢ်ကစီၣ်ဆူလီၢ်ကီ မၤန့ၢ်အီၤကဲ ပူၤဒုၣ်ပူၤဒါကိးဂၤဒဲးတက့ၢ်. တၢ်ဘျုးလီၤ. တၢ်ဘျုး.